ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ဖိဒိၣ်ကၢ်လံၤ သရၣ်သမါ ဖံးဘိးညၣ်တံၢ် ကိးဒံကိးဂၤလၢအကွၢ်ယတၢ်ကစီၣ်သ့ၣ်တဖၣ်, စံးဘျုးစံးဖှိၣ်ဘၣ်သုဒိၣ်မး, လၢသုအဲၣ်ဘၣ်ယၤအဃိ သုလူၤပိာ်ထွဲ, သုကွၢ်စၢၤယတၢ်ကစီၣ်ထီဘိထီဘိ, လီၤဆီဒၣ်တၢ်တံၤသကိးလၢ အဝဲဒၣ် YouTube သ့ၣ်တဖၣ်, ယစံးဘျုးဘၣ်သုဒိၣ်မး တနီၤနီၤန့ၣ်ဒီး လၢယဖိးလီၤတၢ်ကစီၣ်ဝံၤတထံၣ်ဃီန့ၣ် အသုဝဲဟဲ comment ထံဃီလီၤ. ယသ့ၣ်ညါ အဝဲတကွၢ်ဘၣ်ဝဲဒၣ်ဒံးဘၣ်, ဘၣ်ဆၣ်နာ်က့ဒီး ပာ်ဖျါထီၣ်ဝဲဒၣ်တၢ်ပနီၣ်တခါလၢသးမ့ၢ်ပှၤလၢအကွၢ်ဆိကတၢၢ်, မ့တမ့ၢ်ဘၣ်ဃီသးကွၢ်လံ, အဝဲဒၣ်ပာ်ဖျါထီၣ်သးကန့ၣ်အဃိန့ၣ်ဒီး ယစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်ဒိၣ်မး, ဘၣ်မနုၤအဃိသတးလဲၣ် ပှၤဟဲ comment တၢ်လၢ ယ YouTube ပူၤန့ၣ် တနီၤနီၤန့ၣ် ယတိၢ်မံၤန့ၣ်လီၤညီ, မ့ၢ်တဲလိၤလိၤ, အဃိသတးဒီးန့ၣ်ဒီး ပှၤလၢအကွၢ်ယတၢ်ဘူးဘူးတံၢ်တံၢ်ဒ်န့ၣ်ထီဘိန့ၣ် အိၣ်တဘျုးဂၤညါ, အသုဝဲဟဲပာ်ဖျါထီၣ်အတၢ်ထံၣ်ထီဘိထီဘိလီၤ. အဃိသတးန့ၣ်ဒီး ယစံးဘျုးစံးဖှိၣ်ဘၣ်သုဖးဒိၣ်ဖးထီလီၤဘီလီၤမုၢ်လီၤ. စံးဘျုးက့ၤသုလၢတန့ၢ်ကတၢၢ်တသ့လၢၤဘၣ်, ခီဖျိလၢသုကွၢ်စၢၤယၤ, မ့မ့ၢ်လၢ fan club ခီန့ၣ်ဒီး ပကပာ်တ့ၢ်မးလၢမ့ၢ်ပှၤစဲးနီၣ်လီၤပှၤသ့ၣ်တဖၣ်အံၤ, တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တနံၤညါအံၤန့ၣ်ဒီး တၢ်ကစီၣ်န့ၣ် ယတိခိၣ်တၢ်ကစီၣ်တခါအံၤန့ၣ် ယလဲၤနၢ်ဟူလၢယဒ့ခွါမိၤဆိပျုၢ် အဝဲရၤလီၤဝဲဒၣ်လၢ YouTube channel အပူၤ ဘၣ်ဃးဒီးတၢ်ကစီၣ်တခါအံၤ ယဲဒၣ်ခီန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီလီၤ. ပယီၤအတၢ်ကစီၣ်န့ၣ်ဒီး အိၣ်တဘျုးခါညါ, ခီဖျိလၢယဖးပယီၤကျိာ်တဘၣ်ဘၣ်န့ၣ်ဒီး ယတသ့ၣ်ညါဘၣ်, မ့ၢ်အကွဲးဘၣ်ဃးဒီးမတၤဒုဂ့ၢ်လဲၣ်, ဘၣ်ဘျီထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် ပယီၤတၢ်ကစီၣ်ရၤလီၤဝဲဒၣ် ပှဲၤကံပှဲၤကီလီၤ, ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ ခီဖျိလၢဖးတဘၣ်ဘၣ်ဒီးရၤလီၤတသ့, ဘၣ်အိၣ်ခိးလၢယိၤတၢ်ကစီၣ်မ့ၢ်ရၤလီၤဝဲဒၣ်မးဒီးတဲလီၤဘၣ်လီၤ. ဘၣ်ဘျီယိၤတၢ်ကစီၣ်ဒီးရၤလီၤဝဲစဲးခံ, ခံသီအိၣ်သၢသီအိၣ် အဃိသတးန့ၣ်ဒီး ကဲက့ၤဝဲဒၣ်တၢ်ကစီၣ်လီၢ်လံၤလၢတချုးပှၤခံဘၣ်. ဒ်သိးဒီးတၢ်ကစီၣ်တခါအံၤစ့ၢ်ကီး တချုးစ့ၢ်ကီးပှၤခံဘၣ်. ဘၣ်ဃးဒီးတၢ်တခါအံၤဒီး ယလဲၤနၢ်ဟူဒ့ခွါ မိၤဆိပျုၢ်အဝဲဖးလီၤဝဲဒၣ်ဒီး ယတဲအီၤ, မ့ၢ်နမၤနီၣ်မၤဃါဘၣ်လၢပှၤကညီကျိာ်ကဲးကဲးကဲးဧါ, နမ့ၢ်မၤနီၣ်ဃါန့ၣ်ဒီး နဆှၢတရူးဒ်ပျးကွၢ်ယၤတစဲးဖိ, အဝဲဒၣ်ကွၢ်လီၤယ message ဝံၤဘျီဒီး ဆှၢန့ၢ်ယၤ, တကၠိဖိဒီးအဝဲဆှၢန့ၢ်ယၤလီၤ. အဃိန့ၣ်ဒီး တၢ်ကစီၣ်တခါအံၤ ကကဲကဒီးဝဲဒၣ်တၢ်ကစီၣ်စဲးခံတခါ လၢယကဒုးသ့ၣ်ညါဘၣ်တံၤသကိးန့ၣ်လီၤ. ဒီးစံးဘျုးဘၣ်ဒ့ခွါမိၤဆိပျုၢ်လၢအဝဲဒၣ်မၤစၢၤယၤ လၢပှၤကညီကျိာ် ဘၣ်ဃးဒီးတၢ်ကစီၣ်တခါအံၤန့ၣ်လီၤ. ကဲ လဲၤလၢတၢ်ကစီၣ်အဝဲဒၣ်အခီၣ်ထံးခီၣ်ဘိ, တၢ်ကစီၣ်တခါအံၤန့ၣ် ဟံးန့ၢ်လၢ The Nation Voice အတၢ်ကစီၣ်, တၢ်ကစီၣ်န့ၣ် ကွဲးလီၤဝဲဒၣ်မုၢ်နံၤမုၢ်သီန့ၣ် 24, 11, 2023, အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢသုးမီၤစိရိၤကလံၤသုးတဖၣ် ဟဲတၢၤလီၤန့ၢ်အသုးဖိတၢ်ဖိတၢ်လံၤတၢ်ဘိၣ်တဖၣ် ပှၤတၢ်ပၢဆှၢကရၢ ပာ်ဖှိၣ်သုးတဖၣ်မၤန့ၢ်ဝဲ. အဝဲအံၤန့ၣ်ဒီးမ့ၢ်ဝဲဒၣ်ပယီၤသုးကဒဲကဒဲ လဲၤတၢၤလီၤန့ၢ်လိာ်သး အတမူတကိးလၢအိၣ်လၢတၢ်မဲာ်ညါသ့ၣ်တဖၣ်တၢ်ဘိၣ်တၢ်စၢၤ ဘၣ်ဆၣ်သနာ်က့ဒီးအတၢ်န့ၣ် လဲၤလီၤတဲာ်ဝဲဒၣ်လၢတၢ်ပၢဆှၢ သုးပာ်ဖှိၣ်သ့ၣ်တဖၣ်အစုပူၤန့ၣ်လီၤ. တၢ်ဂ့ၢ်တခါအံၤ ယဆိကမိၣ်သးလၢ တလီၤဆီလိာ်သးဒီးတၢ်လၢအကဲထီၣ်သးလၢကရံၣ်နံၤကီၢ်ဘၣ်. ဖဲပယီၤသုးအိၣ်လၢ လွဲၢ်ကီၢ်အဃိာ်ဖးဒိၣ်ပူၤန့ၣ် အတမူတကိးအိၣ်လၢ ခီၣ်သ့ၣ်တဖၣ်န့ၣ် လဲၤထီၣ်မၤစၢၤအီၤတတုၤဘၣ်တန့ၢ်ဘၣ် ခီဖျိလၢကရံၣ်နံၤအိၣ်ခိးခးတဒဲးအီၤလၢတၢ်ဘၢၣ်တီၤန့ၣ် အဃိသတးမၤဝဲဒၣ်တဘၣ်ဘၣ်ဒီး ဘၣ်လဲၤစဲးလီၤန့ၢ်ဝဲဒၣ် အတမူတကိးသ့ၣ်တဖၣ်လၢကျိချံပှၤသၣ်န့ၣ် လဲၤစဲးလီၤဝဲဒၣ်ဒီးအတၢ်လဲၤလီၤတဲာ်ကဒီး လၢကရံၣ်နံၤ အတၢ်ပၢပူၤတနီၤ အဃိသတးပှၤမၤန့ၢ်ကွံာ်အတၢ်န့ၣ် လီၤဂာ်ဘၣ်ယၤသၢဖၣ်ဖးဒိၣ်နီၤ. တၢ်တဝီညါအံၤ လၢကညီကီၢ်တကပၤသနာ်က့ တၢ်ကဲထီၣ်သးဒ်န့ၣ်စ့ၢ်ကီးန့ၣ်လီၤ. ကဲ တၢ်လီၢ်တၢ်ကျဲတၢ်ဆၢကတီၢ်မၤသးဒ်လဲၣ် ပကလဲၤကွၢ်သကိး တၢ်ကစီၣ်ကွဲးဝဲဒၣ်ဒ်အံၤ, တလၢၤကီၢ်စဲၣ် ကၠဲၣ်မယီကီၢ်ဆၣ် ဆီနခွၣ်စခါအဂီၢ် ကျိချံပှၤသၣ်တၢ်စုကဝဲၤတၢ်ဖိတၢ်လံၤလၢသုးမီၤစိရိၤဟဲတၢၤလီၤဝဲ ဒီးကဘီယူၤသဒၢမုၢ်တဖၣ် ပှၤတၢ်ပၢဆှၢဖိသုးပာ်ဖှိၣ်တကပၤမၤန့ၢ်ဝဲန့ၣ် သုးခိၣ်အဲၣ်စ့ဝါတီခိၣ်ရိၣ်မဲဝဲ Lion Battalion Commando သုးကျိၤအပှၤကတိၤတၢ်ပၢ ပှၤဘၣ်မူဘၣ်ဒါတဂၤ စံးဝဲဒၣ် The Nation Voice တၢ်ကစီၣ်န့ၣ်လီၤ. အခီပညီဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤကတိၤတၢ်ပၢတဂၤ အဝဲတဲပာ်ဖျါထီၣ်ဝဲဒၣ်ဆူ The Nation Voice ပှၤမၤတၢ်ကစီၣ်အအိၣ်န့ၣ်လီၤ. တၢ်ကဲထီၣ်သးန့ၣ်လၢကၠဲၣ်မယီ ဆီနခွၣ်ပယီၤသုးကလၢၤ တၢ်ဂ့ၢ်တၢ်ကျိၤန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢတၢ်ကဲထီၣ်အသးဖဲအပူၤကွံာ် November 16 သီ 2023 အနံၤ အခီပညီန့ၣ် ကဲထီၣ်သးပူၤကွံာ်အသီ 10 လံ. ယပနၢ်ဟူတၢ်ကစီၣ်ဖဲမဟါတနံၤက့လီၤ. ယဆိကမိၣ်သးပယီၤတၢ်ကစီၣ်တခါအံၤသနာ်က့ဒီး အဝဲရၤလီၤဝဲဒၣ်န့ၣ် ဖဲ 24 သီဒီး အဝဲပိာ်သ့ၣ်ညါဝဲဒၣ်အတၢ်ပူၤကွံာ် 8 သီမးဒီး ပိာ်သ့ၣ်ညါဝဲဒၣ်က့လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်လီၢ်ဖဲကၠဲၣ်မယီၤ သုးမီၤစိရိၤပၢၤကီၢ်စခါအဂီၢ် သုးမီၤစိရိၤတဖၣ်ဟဲတၢၤလီၤန့ၢ်ဝဲ အသုးတဖၣ်တၢ်ဘိၣ်ဒီးကဘီယူၤအခါ လီၤတဲာ်ဝဲလၢ လဲၤလီၤတဲာ်ဝဲလၢ တၢ်ဖီလာ်တုၤအခါ, လီၤတဲာ်ဝဲလၢတၢ်ဖီလာ်တုၤအခါ ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်မၤန့ၢ်ဝဲ ဒီးဖှဲးသလၣ်ဝဲတၢ်ဘိၣ်အခါ တၢ်ဘိၣ်တဖၣ်အပူၤ အိၣ်ဝဲဒီးကျိချံသ့ၣ်တဖၣ်ဒ်အမ့ၢ် 40 မမ အချံ, 60 မမ အချံတဖၣ်န့ၣ်လီၤ. အဝဲအံၤန့ၣ်ဒီး အဝဲတၢ်ကဲထီၣ်သးန့ၣ် 16, 11, 2023, တၢ်လီၢ်န့ၣ်ဒီး ဒ်သိးယတဲဖဲမုၢ်ကီးန့ၣ်လီၤ. လၢကၠဲၣ်မယီၤ သုးမီၤစိရိၤပၢၤကီၢ်အစခါတဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး အတၢ်ဘိၣ်သ့ၣ်တဖၣ်န့ၣ် လဲၤလီၤတဲာ်ဝဲဒၣ်တုၤလၢတၢ်ဖီလာ်အခါန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ဝဲ ဒီးဖှဲးသလၣ်ကွၢ်ဝဲဒၣ်တဲဝဲ, အဃိသတးဒီး လၢတၢ်ဘိၣ်အပူၤန့ၣ် အိၣ်ဝဲဒၣ်ဒီးကျိချံခံကလုာ် 40 မမ ဒီး 60 မမ အချံန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဘၣ်ဃးတၢ်ဂ့ၢ်အံၤ Lion Battalion Commando သုးကျိၤပှၤဘၣ်မူဘၣ်ဒါတဂၤ တဲဆၢက့ၤဝဲ မင်းအောင်လှိုင် ဒ်အံၤ, ကနၣ်ကွၢ် ခီဖျိလၢအဝဲဒၣ်မၤန့ၢ်ဝဲဒၣ် ပယီၤသုးအကျိချံ လၢဟဲတၢၤလီၤန့ၢ်အသကိးသ့ၣ်တဖၣ်န့ၣ် ပှၤကတိၤတၢ်တဂၤ အဝဲကတိၤဝဲဒၣ် ဆူ မင်းအောင်လှိုင် အအိၣ်ဒ်အံၤ တဲဝဲဒၣ်ဒ်အံၤ, လၢပဝဲပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်အဂီၢ် နဆှၢဟ့ၣ်န့ၢ်ပှၤတၢ်ဖိတၢ်လံၤအသီတဖၣ် ဟဲတုၤဝဲဂ့ၤဂ့ၤလီၤ တဲဝဲဒၣ်. ပှၤယကနၣ်မုာ်ဂ့ၤတဲာ်တၢ်တခါအံၤ, စံးဘျုးဘၣ်အဝဲ မင်းအောင်လှိုင် ယ့ၣ်, တၢ်ဖိတၢ်လံၤအသီသီသ့ၣ်တဖၣ်ဟဲတုၤဝဲဂ့ၤဂ့ၤလီၤ တဲဝဲ, လၢနတၢ်မၤဘူၣ်ဘျီဝဲအံၤ ပှၤလၢအဟံးဆူၣ်တၢ်စိတၢ်ကမီၤ အသုးခိၣ်ကျၢၢ် မင်းအောင်လှိုင် ဧၢ, တၢ်ဘျုးဒိၣ်မးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဂ့ၤလီၤ, တၢ်လၢတၢ်စံးဘျုးစံးဖှိၣ်န့ၣ်မ့ၢ်တၢ်လၢအဂ့ၤလီၤ. တၢ်ပဒိးန့ၢ်ဘၣ်တၢ်ဒီး ဟဲတၢၤလီၤဝဲဒၣ်ဒီးပမၤန့ၢ်ဒီး အဝဲန့ၣ်တကမၣ်ဘၣ်, ပဘၣ်စံးဘျုးအတၢ်ဃီ လၢခံဟဲတၢၤလီၤမ့ၢ်အါကၢ်ခီ တဲအီၤကကန့ၣ်မးနီၤ, ဒီးကဘီကၢ်ထီၣ်ဝဲစဲးဖိတၢ်ချံတၢ်သၣ်ဒီး နဃုပှ့ၤကီကတုၤသံ, ပှၤလၢအဃုတၢ်သ့ၣ်တဖၣ်ဒီး ကိးဒိၣ်ခးသၣ်ဝဲဒၣ်အပှ့ၤ လၢညါတဖျၢၣ် 5 ဘး တဖျၢၣ် 6 ဘး ခါခါတဖျၢၣ် 20 20 ဘျဲၣ်နဘၣ်ပှ့ၤ, ပှ့ၤထီၣ်ခံစးသၢစး, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, Lion Battalion Commando လၢသုးခိၣ်အဲၣ်စ့ဝါတီခိၣ်ရိၣ်မဲဝဲအံၤ စးထီၣ်လၢ နိၣ်ဝ့ဘၢၣ် 13 သီ 2023 အဝဲပာ်ဖှိၣ်အသးဒီးသိၣ်မှံၤသုးတဖၣ် ထီဒါ ထီၣ်မၤန့ၢ်ဝဲ သုးမီၤစိရိၤအစခါ ဖဲဆီနခွၣ်တၢ်လီၢ်တဖၣ်ဝံၤအလီၢ်ခံ ရဲၣ်လီၤကျဲၤလီၤဃုာ်ဝဲဒီး ဝ့ၢ်ပူၤတၢ်ဒုးတဘျီဃီလီၤ. စးထီၣ်လၢ နိၣ်ဝ့ဘၢၣ် 12 သီ 2023 တုၤလၢ နိၣ်ဝ့ဘၢၣ် 24 သီ 2023 အနံၤ တၢ်ဒုးကဲထီၣ်ဝဲဒံးဒိၣ်ဒိၣ်မုၢ်မုၢ်လီၤ. အဝဲန့ၣ် ကဲဝဲဒၣ်သုးခိၣ်အဲၣ်စ့ဝါ အတၢ်ဟူးတၢ်ဂဲၤ ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤတဖၣ် ဒ်သိးကဟဲထီၣ်မၤန့ၢ်က့ၤဆီနခွၣ်အဂီၢ် ဟဲထီၣ်ဝဲဒီးခီၣ်သုး ဟဲဝဲလၢကလံၤသုး ဟဲလီၤဝဲဒီးလံာ်ထံ ဟဲအါထီၣ်ကိးမုၢ်နံၤဒဲးလီၤ. အခီပညီန့ၣ်ဒီး လၢတၢ်လီၢ်ဖဲသုးခိၣ်အဲၣ်စ့ဝါ လဲၤမၤန့ၢ်ဝဲဒၣ်သ့ၣ်တဖၣ်န့ၣ် လၢယိၤအတၢ်ကစီၣ်သ့ၣ်တဖၣ်နာ်က့ ကွဲးလီၤဝဲဒၣ်က့ၤနၤ တဲဝဲဒၣ်လၢ ယမ့ၢ်ချုးမး ယကတဲပၠးကွံာ်သုလၢတၢ်ကစီၣ်ဆူမဲာ်ညါတခါကဒီး ဘၣ်ဃးဒီးတၢ်ဂ့ၢ်တခါအံၤ ယထံၣ်အဝဲ Thai PBS North ကွဲးလီၤဝဲဒၣ်ဖဲမဟါတနံၤနီၤ. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, မ့ၢ်အဲၣ်ဒိးထံၣ် ပှၤတၢ်ပၢၢ်ဆၢဖိပာ်ဖှိၣ်မၤန့ၢ်သုးမီၤစိရိၤ တၢ်ဘိၣ်တဖၣ်န့ၣ် ကွၢ်ဖဲ The Nation Voice မတၤဒ်လဲၣ်အံၤ Telegram အပူၤတက့ၢ်. တၢ်ကစီၣ်န့ၣ် အဝဲဒၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲပသ့ၣ်ညါဘၣ်လၢ သုးခိၣ်အဲၣ်စ့ဝါ အဝဲဒၣ်အတၢ်ဟူးတၢ်ဂဲၤ လၢတၢ်မဲာ်ညါတဘျီညါအံၤန့ၣ်ဒီး ပကတဲတ့ၢ်မးလၢလွဲၤထုထုမၤထုထုက့လီၤ. ပနီၣ်ဘၣ်လၢအပူၤကွံာ်လၢညါတဝီန့ၣ် အဝဲဒၣ်မၤဝဲဒၣ်ကန့ၣ်က့လီၤ. စးထီၣ်တဒၢၣ်ဝဲဒၣ်ဖဲ တၢ်ဘူးဘူးဒီးသူမှဲန့ၣ်န့ၣ် လဲၤကတၢၢ်က့ၤဝဲဒၣ်လၢန့ၣ်တပၤ ကၢတလၢာ်ကလးနီၤ လၢ ဟူးသၢဖျၢၣ်လၢန့ၣ်တပၤန့ၣ် မၤဝဲဒၣ်တၢ်တတီၤန့ၣ် ယံာ်တမီၢ်ညါက့ၤ အဃိသတးဒီးတၢ်တဝီညါအံၤ အဝဲဒၣ်ကဲကဒီးဝဲဒၣ်လံ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်သုးခိၣ်တဂၤ လၢအဝဲအိၣ်ဒီးတၢ်ဟူးတၢ်ဂဲၤ လၢဒုးယၤတကပၤ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢဘၣ်တၢ်ပာ်ဖျါဝဲဒၣ်အံၤ တဘျီညါအံၤ ဘၣ်ဃးဒီးသုဝဲသ့ၣ်တဖၣ် အတၢ်ဟူးတၢ်ဂဲၤစ့ၢ်ကီးန့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် ပယီၤ ဟဲတၢလီၤန့ၢ်အပှၤသ့ၣ်တဖၣ်ကျိချံ ဒီးအဝဲဒၣ်သုးခိၣ်အဲၣ်စ့ဝါအပှၤမၤန့ၢ်ဝဲဒၣ်န့ၣ်လီၤ. မ့မ့ၢ်လၢကျိချံပှၤသၣ်အနီၣ်ဂံၢ်နီၣ်ဒွးခီန့ၣ်ဒီး တၢ်ကစီၣ်ဒုး တပာ်ဖျါဝဲဒၣ်ဘၣ် ဒီးအဝဲဒၣ်ယဒ့ခွါမုၣ်ဆိပျုၢ်တဲက့ၤဝဲဒၣ်လၢတၢ်ဂ့ၢ်တၢ်ကျိၤ တၢ်ဂီၤတၢ်ဖီၣ်သ့ၣ်တဖၣ်ဘၣ်ဃးဒီးတၢ်မၤန့ၢ်ပယီၤကျိချံတဘျီညါအံၤ သုမ့ၢ်အဲၣ်ဒိးကွၢ်န့ၣ် လဲၤကွၢ်လၢ The Nation Voice Telegram အပူၤန့ၣ်တက့ၢ် တဲဝဲဒၣ်ဖဲန့ၣ်န့ၣ် အသုဝဲဖိးလီၤဃာ်ဝဲဒၣ်အိၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢဒုးသ့ၣ်ညါတံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.